တူၢ်လိာ်မုာ်နၤလၢ Nebraska ကညီတဝၢန့ၣ်လီၤ. ယၤပှၤကိးယၤလၢဒ့ဒ့, တနံၤယကတဲဝဲဒၣ် တၢ်တဲမုာ်နၢ်ဖဲလၢတချုးပမံနီၤ, အခိၣ်တီန့ၣ်မ့ၢ်ဝဲဒၣ် ဂုၢ်ဖိလၢအနာ်က့တဘိနီၤ, ပဟံးန့ၢ်ဝဲဒၣ်လၢ ဖံဖံခဲလံအတၢ်တဲ အတၢ်ဃဲၤပူပာ်ဖှိၣ်အပူၤန့ၣ်လီၤ. တၢ်တဲဝဲဒၣ်တဘျီန့ၣ်နီၤ, ဂုၢ်ဒီဖိမိၢ်အိၣ်ဝဲဒၣ်ခံဘိန့ၣ်လီၤ. ဒီးအဝဲသ့ၣ်အိၣ်ဝဲဒၣ်လၢတၢ်ပူၤဖိတပူၤန့ၣ်အပူၤန့ၣ်လီၤ. ဒီးဘၣ်တနံၤန့ၣ် ဂုၢ်ဖိန့ၣ် အမိၢ်မိၢ်တၢ်တဲအီၤနီၤ, ခဲအံၤန့ၣ်နီၤ သးကလဲၤဃုဒိအီၣ်နၤလၢတၢ်အီၣ်နီၤ, ဒီးနတဘၣ်ဟးထီၣ်လၢတၢ်ချၢတဂ့ၤနီၤ, ဒီးနတဘၣ်အီၣ်တၢ်အီၣ်တမံၤလၢ်လၢ်လၢနထံၣ်န့ၢ်ဘၣ်နီၤ. ဖဲန့ၣ် အဝဲအမိၢ်တချုးလၢဟးန့ၣ် အမိၢ်တၢ်တဲဆၢ အမိၢ်တၢ်တဲအီၤဒ်န့ၣ်လီၤ. ဒီးဂုၢ်မိၢ်တဲတၢ်ဒီးအဖိဝံၤဒီး အဝဲဒၣ်ဖဲန့ၣ်န့ၣ် ဂုၢ်မိၢ်န့ၣ် အဝဲဟးထီၣ်ဝဲဒၣ်လၢတၢ်ပူၤဒီး လဲၤဃုဒုးအီၣ်ဝဲဒၣ် အဝဲလဲၤဃုအီၣ်ဝဲဒၣ်အဆၣ်ဒီး ဒီးဖဲန့ၣ်န့ၣ်နီၤ ဂုၢ်ဖိအံၤန့ၣ် ခီဖျိလၢအမိၢ်ဟးထီၣ်လၢတၢ်ပူၤအလီၢ်ခံန့ၣ် အဝဲအိၣ်ဝဲဒၣ်လၢတၢ်ပူၤထဲတဘိအဃိန့ၣ် တၢ်ကၢၣ်အသး, ဒီးအဝဲဆိကမိၣ်ထီၣ်ဒၣ်လၢနီၤ အဝဲအဲၣ်ဒိးလဲၤကွၢ်ဝဲဒၣ်တၢ်လၢတၢ်ချၢနီၤ တဘျီဖိနီၤ တချုးလၢအမိၢ်ဟဲက့ၤတုၤဒံးဘၣ်အခါန့ၣ်လီၤ. ဒီးလၢတၢ်ချၢန့ၣ် မ့ၢ်တၢ်မၤအသးဒ်လဲၣ်နီၤ, ဒီးအဝဲဟးထီၣ်ဝဲဒၣ်န့ၣ်လီၤ. ဖဲလၢအဝဲတုၤထီၣ်ဝဲဒၣ်လၢတၢ်ချၢအခါန့ၣ်နီၤ ဖုသးပှၢ်တဂၤထံၣ်အီၤဒီး အတၢ်ဖီၣ်န့ၢ်အီၤန့ၣ်လီၤ. ဒီးဖုသးပှၢ်ဖၢနုာ်လီၤဝဲဒၣ်လၢအထၢၣ်ပူၤနီၤ, ဝံၤဒီးဖုသးပှၢ်က့ၤတုၤလၢအဟံၣ်တဘျီဃီန့ၣ် အတၢ်ဖၢနုာ်လီၤလၢဃာ်တဖျၢၣ်အပူၤ, ဒီးအတၢ်ဖၢနုာ်ဃုာ်အီၤဒီးယုၢ်ဖိတဒုန့ၣ်လီၤ. ဒီးဖဲန့ၣ်န့ၣ် ဂုၢ်ဖိဆိကမိၣ်ထီၣ်ဝဲနီၤ, မ့ၢ်လၢယမိၢ်တဲယၤ ယတကနၣ်ဘၣ်အဃိန့ၣ် ခဲအံၤန့ၣ် ပှၤကညီဖီၣ်န့ၢ်ယၤလံ တဲဝဲဒၣ်, ယကဘၣ်အိၣ်လၢဃာ်ပူၤအံၤ အဝဲယကဘၣ်အိၣ်လၢဃာ်ပူၤလီၤနီၤ. ဒီးယဖဲန့ၣ် ယမိၢ်တဲယၤလၢ နမ့ၢ်ထံၣ်တၢ်အီၣ်တမံၤဂ့ၤတမံၤဂ့ၤန့ၣ် အီၣ်တဂ့ၤနီၤ. ဒီးခဲအံၤန့ၣ် ဖုသးပှၢ်ဟဲပာ်လီၤန့ၢ်သးလၢယုၢ်ဖိတဒုနီၤ, ဒီးလၢသးကအီၣ်အဂီၢ်နီၤ, သးကအီၣ်ဝဲဒၣ် အဝဲဒၣ်ယုၢ်ဖိတဒုအံၤန့ၣ်လီၤ. ဒီးယုၢ်ဖိတဒုန့ၣ်နီၤ အဝဲဒၣ်ဃ့ၢ်တရံးဒီး အဝဲအ့ၣ်ထီၣ်တဲာ်ဝဲဒၣ်နီၤ, အဝဲခီဖျိလၢဖုသးပှၢ်ပာ်နီၣ်ဒီးယုၢ်ဖိတဒုအဃိန့ၣ် အဝဲနီၣ်ဘၣ်ဒၣ်အမိၢ်တၢ်ကတိၤနီၤ, အဃိန့ၣ် အမိၢ်တဲ နမ့ၢ်ထံၣ်တၢ်န့ၣ် တဘၣ်အီၣ်ကြီတၢ်တဂ့ၤနီၤ. ဒီးဖဲန့ၣ်န့ၣ်နီၤ ယုၢ်ဖိတဒုန့ၣ် အဝဲဒၣ်ဟးဃ့ၢ်ဝးတရံးဒီးအ့ၣ်တဲာ်ဝဲဒၣ်ဃာ်န့ၣ်လီၤ. ဒီးတုၤမ့ၢ်လၢဃာ်ထူၣ်ဖျိထီၣ်တဘျီဃီန့ၣ်နီၤ ယုၢ်န့ၣ် အဝဲစံၣ်ထီၣ်ဝဲဒၣ်လၢဃာ်ပူၤ, ဒီးဖဲန့ၣ် ဂုၢ်စ့ၢ်ကီးန့ၣ် စံၣ်လီၤပိာ်ထွဲထီၣ်ဝဲဒၣ်ယုၢ်အခံန့ၣ်လီၤ. ဒီးဂုၢ်ဖိန့ၣ် သးခုဒိၣ်မးလၢအစံၣ်ထီၣ်န့ၢ်လံ, ဒီးအဝဲဒၣ်က့ၤဝဲဒၣ်လၢအမိၢ်အိၣ်လၢတၢ်သးခုအပူၤအံၤန့ၣ်လီၤ. ဒီးပတၢ်တဲဝဲန့ၣ် ကတၢၢ်ကွံာ်ဝဲဒၣ်ဖဲအံၤန့ၣ်လီၤ. လၢပတၢ်တဲဝဲတၢ်လၢပကမၤလိန့ၢ်န့ၣ် ဂုၢ်ဖိတဒိကနၣ်အမိၢ်အကလုၢ် တၢတထံၣ်အဃိန့ၣ် ဘၣ်တၢ်ဖီၣ်န့ၢ်အီၤ, ဒီးသ့ၣ်နီၣ်က့ၤအမိၢ်အတၢ်မၤလိာ်ဝဲဒၣ် အဝဲအတၢ်မၤလိာ်ခံထံၣ်တထံၣ်အဃိန့ၣ် အဝဲဒိကနၣ်ဝဲအဃိဒီး အဝဲပူၤဖျဲးထီၣ်က့ၤဝဲဒၣ်န့ၣ်လီၤ. ဒီးပတၢ်တဲမုာ်နၢ်သ့ၣ်တဖၣ်အံၤန့ၣ် ပဒုးဟးထီၣ်ဝဲဒၣ်လၢ မုၢ်ဆါမုၢ်တနံၤ မုၢ်ပျဲၤမုၢ်သၢနံၤ ဟါ 7 နၣ်ရံၣ် ကိးမုၢ် အဝဲဒၣ်ကိးမုၢ်နွံဒဲးန့ၣ်လီၤ. ပစံးဘျုးဘၣ်က့ၤမိၢ်ပၢ် သရၣ်သမါသ့ၣ်တဖၣ် ဒီးသုတၢ်ဃဲၤပူသ့ၣ်တဖၣ်မ့ၢ်အိၣ်န့ၣ် သုကဆှၢန့ၢ်စ့ၢ်ကီးန့ၢ်ပှၤ ပကဘိးဘၣ်သ့ၣ်ညါသုသ့စ့ၢ်ကီး, ဒီးမ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါအါသ့ၣ်တဖၣ်န့ၣ် ကလီၤဘၣ်လၢသုလိၤကိးဒ်နီၢ်ဂၤဒဲး, ဒီးမ့ၢ်စ့ၢ်ကီးပတၢ်ဆၢဂ့ၤဆၢဝါလိာ်ပသးန့ၣ်လီၤ. တၢ်ဘျုး.